ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ လၢအရၤလီၤသးလၢဟီၣ်ခိၣ်ချၢခဲလၢာ် လၢကီၢ်ကိးဘ့ၣ်ဒဲး, ယွၤဒီးဆိၣ်ဂ့ၤကလီၤဘၣ်လၢပှၤကညီဖိလၢ လီၢ်ကီထံလီၢ်ကီကီၢ်ဒီး အဲၣ်တၢ်မ့ၢ်တၢ်တီဒီး အဲၣ်အပှၤကလုာ်နီၢ်နီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယဟံးန့ၢ်တၢ်ဆၢကတီၢ်, ဒီးတနံၤညါအံၤန့ၣ် လၢကီၢ်အမဲရကၤအံၤန့ၣ် ကဲဝဲဒၣ် holiday, ကဲဝဲဒၣ်နံၤသဘျ့, အဝဲန့ၣ် အါဒၣ်တက့ၢ်န့ၣ် ပှၤတၢ်မၤဖိသ့ၣ်တဖၣ်န့ၣ် အတၢ်ဖံးတၢ်မၤတအိၣ်ဘၣ်, တၢ်တၢ်မၤ အကဲဝဲဒၣ်နံၤသဘျ့အဃိန့ၣ်, ဒီးယနီၢ်ကစၢ်ဒၣ်ယဲန့ၣ် ယတၢ်မၤဒုးအိၣ်နာ်က့ ယတလီၤတၢ်မၤဘၣ်, ယဟံးန့ၢ်တၢ်အိၣ်ဘှံးအိၣ်သါဒီး ယဟံးန့ၢ်တၢ်ဆၢကတီၢ်လၢ ယကဟဲရၤလီၤဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ တၢ်ကစီၣ်လၢယဒိးန့ၢ်ဘၣ် လၢအဟဲထီၣ်လၢထံလီၢ်ကီၢ်ပူၤ ဒီးတၢ်ကစီၣ်လၢယဒိးန့ၢ်ဘၣ်ခီန့ၣ်န့ၣ် ဟဲထီၣ်ဝဲဒၣ်လၢ ယသကိးတဂၤအအိၣ် လၢသုးရ့ၣ် 12 အပှၤ, ယသကိးလၢသုးရ့ၣ် 12 ဂၤအအိၣ် တၢ်ကစီၣ်လၢယဒိးန့ၢ်ခီန့ၣ်မ့ၢ်ဒ်အံၤ, ဒီးတချုးလၢယလဲၤလၢတၢ်ကစီၣ်ဒံးဘၣ်ဒီးန့ၣ်ဒီး ယအဲၣ်ဒိးတဲဘၣ်ဃးဒီးသုးရ့ၣ် 12 ဒီးသုးရ့ၣ် 10 အဂ့ၢ်တစဲးဖိဒ်အံၤ, သုးရ့ၣ် 12 အဟီၣ်ကဝီၤန့ၣ် ခဲခဲအံၤန့ၣ် အိၣ်ဝဲဒၣ်လၢပီချိ အဟီၣ်ကဝီၤ, ဒီးလၢအပူၤကွံာ်န့ၣ် ဘၣ်တၢ်သ့ၣ်ညါအီၤလၢ ပဝဲဒၣ်န့ၣ် ပအိၣ်လၢ သုးရ့ၣ် 10 ကစၢၢ်ဒိၣ်ကီၢ်ဆၣ် အဝဲန့ၣ်သုးဒ့တၢအဟီၣ်ကဝီၤ, ဒီးလၢခံကီၢ်က့ၤဆီတလဲက့ၤသးလၢ အဝဲန့ၣ်သုးရ့ၣ် 12, ဒီးသုးရ့ၣ် 12 န့ၣ် ယသ့ၣ်ညါယသကိးအိၣ်အါမး ယသ့ၣ်ညါယသကိးအိၣ်ဒီဒူၣ်, ဘၣ်မနုၤဃိလၢယဘၣ်သ့ၣ်ညါယသကိးအိၣ်ဒီဒူၣ်လဲၣ်န့ၣ် ပအိၣ်တၢ်လီၢ်ဖဲန့ၣ်မး, ပအိၣ်ဖဲသုးရ့ၣ် 12 ဟီၣ်ကဝီၤ, ဒီးလၢညါခီအကဲဝဲဒၣ် အဝဲန့ၣ်သုးရ့ၣ် 10 မး, သုးရ့ၣ် 10 ကီၢ်ဆၣ်ခီန့ၣ် ကဲဝဲဒၣ်ကစၢၢ်ဒိၣ်ကီၢ်ဆၣ် ဒီးသုးဒ့လၢ တၢ်လီၢ်လၢအဝဲသ့ၣ်ဟူးဂဲၤခီန့ၣ် သုးဒ့တၢအဟီၣ်ကဝီၤ, ခဲအံၤခီန့ၣ် က့ၤဆီ အဝဲန့ၣ်က့ၤဆီတလဲက့ၤဝဲသ့ၣ်လၢသုးရ့ၣ် 12, လၢသုးရ့ၣ် 12 အဟီၣ်ကဝီၤပူၤန့ၣ် မ့ၢ်ဒၣ်တၢ်လီၢ်လၢပဒိၣ်ထီၣ်ဖဲန့ၣ်လီၤ. အဃိန့ၣ် ပသ့ၣ်ညါ အဝဲန့ၣ်သုးရ့ၣ် ပသကိးလၢသုးရ့ၣ် 12 ခီသ့ၣ်တဖၣ်အါမး, ယသကိးလၢသုးရ့ၣ် 12 ခီန့ၣ် ဆှၢထီၣ်န့ၢ်ယၤတၢ်ကစီၣ်န့ၣ် ခဲခဲအံၤန့ၣ်တဲဝဲဒၣ် ဘၣ်ဃးဒီး အဝဲန့ၣ် မုၢ်ကျိၤဝဲၤကွာ်အသုးခိၣ်သၢဂၤ, အဝဲန့ၣ် ပှၤတၢတဂၤန့ၣ် သုးခိၣ်မူဂ့ၤ, ခံဂၤတဂၤန့ၣ် သုးခိၣ်ယ့လး, သၢဂၤတဂၤန့ၣ် သုးခိၣ်ကျ့ကျ့, အဝဲသ့ၣ်အကါဖးဒိၣ် ကါလၢခူၣ်ထူဒီးကါလၢခူၣ်ခဲန့ၣ် အဝဲသ့ၣ် ပကတဲလဲၣ် မၤသးဒ်သိး လဲၤလီၤတၢ်ဖံးတၢ်မၤဝံၤ ဟဲက့ၤတၢၣ်တၢ်ဖံးတၢ်မၤဒီး ဟဲက့ၤပာ်ဖှိၣ် ဟဲက့ၤရိက့ၤ အခီပညီအတၢ်မၤလီၢ်မး, ဟဲက့ၤပာ်ဖှိၣ်ဒၣ်က့ၤအကါလၢအတၢ်မၤလီၢ်န့ၣ် ကါအခိၣ်လၢအကယၤဘျဲၣ်ညါ ဖဲကနဲဃီသဝီတီတီန့ၣ် ပမ့ၢ်ကနၣ်လၢသုးခိၣ်သးမံအီၤဖိအတၢ်ကစီၣ်ခီန့ၣ် တဲဝဲဒၣ်လၢဟီၣ်ဒုးထၣ်သဝီ, အဝဲန့ၣ် အဝဲသ့ၣ်ဟဲက့ၤပာ်ဝဲဒၣ်အခဲထၢၣ် အဝဲန့ၣ် ဖဲဟီၣ်ဒုးထၣ်သဝီန့ၣ် နာ်က့န့ၣ် ဟီၣ်ဒုးထၣ်ဒီးကနဲဃီသဝီခီန့ၣ်န့ၣ် ကဲဘီလိာ်သးလီၤ. နာ်က့ယဒိးန့ၢ်ဘၣ်တၢ်ကစီၣ်လၢယသကိးသုးရ့ၣ် 12 အအိၣ်ခီန့ၣ်န့ၣ် အဝဲန့ၣ် အဝဲသ့ၣ်ဟဲက့ၤပာ်ဝဲအခဲထၢၣ်မ့ၢ်ဂ့ၤ, အကါဖးဒိၣ်လၢမၤတၢ်မၤမ့ၢ်ဂ့ၤန့ၣ် အဝဲန့ၣ် ဟဲက့ၤတၢၣ်လီၤဝဲဖဲ ကနဲဃီသဝီတီတီန့ၣ် အဝဲန့ၣ် မုၢ်ကျိၤဝဲၤကွာ်အသုးခိၣ်, သုးခိၣ်မူဂ့ၤ ဒီးသုးခိၣ်ယ့လး ဒီးသုးခိၣ်ကျ့ကျ့, သုးခိၣ်ကျ့ကျ့န့ၣ် အဝဲတဘျီခါန့ၣ် ကဲဝဲဒၣ် KTLA လၢ ဟဲထီၣ်ဃ့ မၤသကိးတၢ်ဒီး KTLA ဒီး ဃ့ထီၣ်ဝဲတၢ်ခွဲးတၢ်ယာ်ဒီးသုးခိၣ်အဲၣ်ခွံန့ၣ်, သုးခိၣ်အဲၣ်ခွံဟ့ၣ်ထီၣ်ဝဲဒၣ်မူဒါလၢသုးဒ့ခိၣ် လၢခံခီဒီး လၢတၢ်ဆဲးတိၢ်ဆဲးခွဲးခီ တၢ်ဂီၤစုဂီၤခီၣ်ခီ တၢ်ဒွံၣ်တရံး တၢ်ဒွံၣ်ကဒံဒွံၣ်ကဒါခီဒီး အဝဲ ခီပညီခီ ဒီးသုးခိၣ်အဲၣ်ခွံန့ၣ် အတၢ်ဖီၣ်လီၤစုန့ၣ် မၤသးဒ်လဲၣ်ဒ်လဲၣ် လၢခံန့ၣ် အဝဲ အခိၣ်သးဃံက့ၤလိၤလီၤက့ၤလၢက့ၤမၤသကိးက့ၤတၢ်ဒီး သုးရ့ၣ် 12 သုးရ့ၣ် 10 အဝဲန့ၣ် သုးခိၣ်ကျ့ကျ့, ဒီးသုးခိၣ်ကျ့ကျ့န့ၣ် အမိၢ်အပၢ်သကိးလိာ်ကွဲန့ၣ် အမံၤလၢဖူကျ့ ဖူကျ့မး, ဖူကျ့စံးတၢ်န့ၣ်လၢပှိၢ်ကျိာ်, မ့မ့ၢ်လၢကၠိကျိာ်ခီဒီး ပကိးလၢဖူကျ့ ဖူကျ့န့ၣ်မး, ဖူကျ့ကျ့ သုးခိၣ်ကျ့ကျ့, နာ်က့ တုၤမ့ၢ်အဝဲဟဲမၤသကိးဒီးသုးခိၣ်အဲၣ်ခွံ သုးခိၣ်အဲၣ်ခွံဟ့ၣ်ထီၣ်လီၤလးဒီး အဝဲ ပှၤတနီၤနီၤကိးလၢသုးခိၣ်ကျ့ကျ့ ဒီးပှၤတနီၤနီၤကိးဝဲလၢဘိၣ်ကျ့ဘိၣ်ကျ့န့ၣ်အိၣ်က့ၤ ဘၣ်မနုၤဃိလၢဘၣ်က့ၤလီၤမၤသကိးတၢ်ဒီး သုးရ့ၣ် 10 သုးရ့ၣ် 12 လၢသုးခိၣ်ကျ့ကျ့န့ၣ် အဝဲန့ၣ်ပှၤ အဝဲန့ၣ်သုးခိၣ်ကျ့ကျ့န့ၣ် အတၢ်ဖၠးလၢ်အိၣ် အတၢ်ဘံၣ်တၢ်ဆှါဒီးအစံယိယ့ အတၢ်ရ့တံၤရ့သကိး တၢ်တဲတံၤတဲသကိးန့ၣ် အဝဲအခီပညီ တၢ်တဲသ့ၣ် ထုးန့ၢ်ပှၤသူၣ်ပှၤသးဂ့ၤက့ၤ လၢတၢ်န့ၣ်အဃိဒီးပှၤထံၣ်လၢပှၤဝဲအံၤန့ၣ် ပမ့ၢ်ပာ်တၢ်ဖဲဟီၣ်ကဝီၤတၢ်လီၢ်ဖဲအံၤန့ၣ်န့ၣ် တုၤလၢအဝဲဂဲၤဆၢထၢၣ်တၢ်ဖဲအံၤမ့ၢ်န့ၢ်လီၤတံၢ်လီၤဆဲးန့ၣ်န့ၣ် တၢ်လီၢ်ဖဲအံၤန့ၣ် ပဟူးဂဲၤဒၣ်က့ၤတညီဘၣ်အဃိန့ၣ်န့ၣ် မ့ၢ်လၢကျဲဒ်လဲၣ်ဒ်လဲၣ် ပခီပနၢ်တပၢၢ်ဘၣ် တၢ်ဂီၤစုဂီၤခီၣ်ခီ တၢ်တွံၢ်အုတရံးအီၤကလဲၣ်ကလဲၣ်ဂီၢ် လၢခံဂီၢ်က့ၤ အဝဲန့ၣ်မၤသကိးက့ၤတၢ်ဒီး သုးရ့ၣ် 12 သုးရ့ၣ် 10 အဝဲန့ၣ်သုးခိၣ်ကျ့ကျ့ အဝဲသ့ၣ်ခဲအံၤန့ၣ် အဝဲသ့ၣ်အကါဖးဒိၣ် ကါခူၣ်ထူ ကါခူၣ်ခဲအါမး ဟဲက့ၤတၢၢ်လီၤဝဲဖဲဒၣ်ကနဲဃီသဝီတီတီဒီးအကါအခဲထၢၣ်န့ၣ် ကါန့ၣ်အခိၣ် 100 ဘျဲၣ်ညါ ယဒိးန့ၢ်ဘၣ်တၢ်ကစီၣ်ဒ်န့ၣ် ဒီးပှၤလၢအဟ့ၣ်ယၤတၢ်ကစီၣ် ယသကိးလၢသုးရ့ၣ် 12 ဂၤ ဟ့ၣ်ယၤတၢ်ကစီၣ်ခီန့ၣ် အဝဲသ့ၣ်တၢ်အိၣ်သးခီန့ၣ်ဒ်အံၤ, အဝဲသ့ၣ်ခဲခဲအံၤန့ၣ် ခီဖျိလၢအဝဲသ့ၣ်ခိၣ်နၢ်လၢတၢ်ဖီခိၣ်အိၣ်ဒီးတၢ်တီရဲၣ်ကျဲၤလၢ အဝဲန့ၣ် ကဘၣ်မၤကဲထီၣ်ဝဲဒၣ်ထံသမၢၣ် ဒီးကဘၣ်ဆီလီၤဝဲဒၣ် အဝဲန့ၣ်ကဘီယူၤပျီ ပယီၤသုးစခါဖးဒိၣ် သုးတၢ် ဒီးအဝဲန့ၣ် မုၢ်ကျိၤဝဲၤကွာ် company အဝဲကၠီမံသွံအ company ဒီးတဘျီဃီကဆဲးလီၤအသးဒီး ဒဝဲၢ်ထံယိာ်ကဘီသန့န့ၣ် လၢတၢ်န့ၣ်အဃိဒီး အဝဲသ့ၣ် တၢ်သ့ၣ်တဖၣ်န့ၣ် ကဘၣ်ကဲထီၣ်အဃိဒီး အဝဲန့ၣ်ခဲခဲအံၤန့ၣ် အဝဲသ့ၣ် ခူၣ်ပစုၣ် ခူၣ်ကရီထီၣ်ဝဲ အဝဲန့ၣ်တၢ်ထူးတၢ်တီၤလၢဟီၣ်လာ်သ့ၣ်တဖၣ် အဃိန့ၣ် ဘၣ်ဃးဒီးထူသ့ၣ်မ့ၢ်ဂ့ၤ ခဲသ့ၣ်မ့ၢ်ဂ့ၤ လၢတၢ်န့ၣ်အဃိဒီးခဲခဲအံၤန့ၣ် အဝဲဘၣ်ဃးဒီး ဖုဘီအသုးခိၣ် မုၢ်ကျိၤဝဲၤကွာ်အသုးခိၣ် ဘၣ်ဃးဒီးသုးခိၣ်မူဂ့ၤ သုးခိၣ်ယ့လး သုးခိၣ်ကျ့ကျ့ ပှၤသၢဂၤဝဲန့ၣ် အကါလၢခူၣ်ဝဲဒၣ်ထူဒီးခူၣ်ဝဲဒၣ်ခဲန့ၣ် ဟဲက့ၤတၢၢ်ဝဲဒၣ် ဖဲလဲၤတၢ်ဖံးတၢ်မၤဝံၤဒီး ဟဲက့ၤတၢၢ်ဝဲဒၣ်တၢ်မၤန့ၣ် ဟဲက့ၤပာ်မံဝဲဒၣ်အကါဖဲ ကနဲဃီသဝီန့ၣ် အဝဲန့ၣ် ကါဖးဒိၣ်ဝဲန့ၣ် အခိၣ် 100 ဘျဲၣ်ညါ တဲဝဲဒၣ် အဝဲန့ၣ်တၢ်ကစီၣ်လၢယဒိးန့ၢ်ဘၣ်လၢ ယသကိးသုးရ့ၣ် 12 အအိၣ် ဒီးခီဖျိလၢအဝဲသ့ၣ် ကဘၣ်မၤဝဲဒၣ် ကဘၣ်ဟ့ၣ်ဝဲဒၣ်တၢ်ပျဲလၢ အဝဲန့ၣ် ထံသမၢၣ်ကဘၣ်ကဲထီၣ် ဒီးကၠီမံသွံ company ကဘၣ်ကဲထီၣ် ဒီးအဝဲန့ၣ် ပယီၤသုးကဘီယူၤပျီကဘၣ်ကဲထီၣ်ဖဲန့ၣ် ပယီၤသုးစခါဖးဒိၣ်ကဘၣ်ကဲထီၣ်ဖဲန့ၣ်န့ၣ်အဃိန့ၣ်န့ၣ် အဝဲသ့ၣ်ဘၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ ဒီးကဘၣ်မၤဝံၤကရီဝဲဒၣ်ထူသ့ၣ်ခဲသ့ၣ် ဘၣ်မနုၤအဃိလဲၣ်န့ၣ် ထံသမၢၣ်မ့ၢ်ကဲထီၣ်န့ၣ် တၢ်လီၢ်ဖဲန့ၣ်န့ၣ် နခူၣ်အီၤက့ၤထူ နခူၣ်အီၤက့ၤခဲတညီလၢၤဘၣ်. လၢတၢ်န့ၣ်အဃိဒီး ဒ်သိးတၢ်ရဲၣ်တၢ်ကျဲၤန့ၣ် ကကဲထီၣ်အဂီၢ်န့ၣ် အဝဲသ့ၣ်န့ၣ်ဘၣ်ဟံးန့ၢ်ဝဲဒၣ် အဝဲန့ၣ် တၢ်ဘံၣ်တၢ်ဘၢဖဲန့ၣ်ဒီးတကးဘၣ်န့ၣ် ကဘၣ် အဝဲသ့ၣ် ကဘၣ်မၤလံၤမၤပျီဝဲဒၣ် KTLA လၢတၢ်န့ၣ်အဃိဒီး ခဲခဲအံၤန့ၣ် အဝဲသ့ၣ် ကယဲၢ်မ့ၢ် KTLA အိၣ်တၢ်အလီၢ်န့ၣ် အဝဲသ့ၣ်အိၣ်တယံာ်တဘိဒီး KTLA ဆီလီၤသးအလီၢ်ဘၣ်. ဒ်သိးခဲခဲအံၤန့ၣ် လၢညၣ်ပျၢ်တကပၤနာ်က့န့ၣ် ပပှၤ KTLA အိၣ် ဒီးအဝဲသ့ၣ်နာ်က့န့ၣ် သုးဘူးဒီးသးဖဲန့ၣ်န့ၣ် ပှၤ ဒ်သိးယဒိးန့ၢ်ဘၣ်တၢ်ကစီၣ်အသိးန့ၣ် ပှၤကအိၣ်လၢအဂၤ အဝဲန့ၣ် 200 200 ဘျဲၣ်ဘျဲၣ်ခိၣ်ဃုာ်ဖဲန့ၣ် နာ်က့န့ၣ် ဒ်ယဒိးန့ၢ်ဘၣ်တၢ်ကစီၣ်အသိးခီန့ၣ် အဝဲသ့ၣ်နာ်က့ မၤဝဲတဘူးကကက့ၤဘၣ် ဒီး လဲၤထီၣ်ခီ ဖျိမ့ၣ်ပိၢ်ခီ လဲၤထီၣ်ခီ ကွၢ်တၢ်အိၣ်သးခီန့ၣ် အဝဲန့ၣ် မ့ၣ်ပိၢ်န့ၣ် သုးခိၣ်သးမံယီၤဖိ ပမ့ၢ်ကနၣ်လၢသုးခိၣ်သးမံယီၤဖိအတၢ်ကစီၣ်ပာ်လီၤဝဲန့ၣ် ဖျိသးမ့ၢ်န့ၢ်တဖျၢၣ်န့ၣ် ပာ်လီၤက့ၤသးခီအဖျၢၣ်လၢအဆံ နာ်က့မ့ၢ်လီၤတၢ်တခါန့ၣ် အဝဲန့ၣ် တဖျိသးနီဖျၢၣ်ဖျၢၣ်ဒံးဘၣ်ဒၣ်လဲာ် တပိၢ်ဒီးနီဖျၢၣ်ဖျၢၣ်ဒံးဘၣ်ဒၣ်လဲာ်န့ၣ် ပာ်အါလိာ်သးကိးနံၤဒဲးလီၤ. ဘၣ်မနုၤလဲၣ်န့ၣ် KTLA ဒ်အဝဲန့ၣ် တပာ်ဝဲဒၣ်သုးက့လွံၢ် တပာ်ဝဲဒၣ်သုးရ့ၣ် 10 တပာ်ဝဲဒၣ်သုးရ့ၣ် 7 တပာ်ဝဲဒၣ်သုးရ့ၣ် 12 လၢအဒုၣ်အဒါဘၣ် ထဲတမံၤလၢအဝဲန့ၣ် ဒီသဒၢလီၤက့ၤ အဝဲသ့ၣ်အဟီၣ်ကဝီၤလၢ အဝဲန့ၣ် တၢ်လီၢ်လၢကအိၣ်ဝဲကအိၣ်အဂီၢ် ဒီးအဝဲသ့ၣ်ဒီသဒၢလီၤက့ၤစ့ၢ်ကီးအနီၢ်ကစၢ်သး လၢတၢ်န့ၣ်အဃိဒီး မ့ၣ်ပိၢ်န့ၣ် ပာ်အါလီၤဝဲသ့ၣ်ကိးနံၤဒဲးလီၤ. လၢတၢ်န့ၣ်အဃိဒီး အဝဲန့ၣ် တၢ်ကလုာ်မ့ၢ်လီၤနာ်က့လၢကဘၣ်ထီၣ်မၤလ့ၤမၤပျီ အဝဲန့ၣ် KTLA နာ်က့ဒီး အဝဲသ့ၣ်နာ်က့ မၤဝဲတဘူးကကက့ၤဘၣ်. လၢမၤဝဲတဘူးကကဘၣ်အဖီခိၣ်န့ၣ် အဝဲသ့ၣ်သူဝဲဒၣ်လၢ နံၤလၢအဂၤတမံၤ လၢအဝဲသ့ၣ်တ့ထီၣ်ဝဲ drone လၢ ကဘၣ်ယူၤကၠီၣ်ဝဲဒၣ် မ့ၣ်ပိၢ်လၢတၢ်ဖးဖီဒီး တ့လီၤဝဲဒၣ်လၢ KTLA အအိၣ် ဘၣ်မနုၤဃိလဲၣ် အဝဲသ့ၣ်တိၢ်ဝဲလၢခီၣ်ခီန့ၣ် တိၢ်ဝဲတဖျိ တိၢ်ဝဲတညီဘၣ်. အဝဲဘၣ်မနုၤဃိလဲၣ်န့ၣ် မ့ၣ်ပိၢ်န့ၣ် အါဘျီန့ၣ် အဝဲသ့ၣ် မ့ၣ်ပိၢ်န့ၣ် ပိၢ်ထီၣ်မးမးလီၤ. ပိၢ်ထီၣ်မးမးဒီး အဝဲသ့ၣ်နာ်က့ဘၣ်ဒိမးမးလီၤ. လၢတၢ်န့ၣ်အဃိဒီး အဝဲသ့ၣ် မၤဝဲတဘူးကကဘၣ်. တၢ်ကစီၣ်လၢယဒိးန့ၢ်ဘၣ်ဃီန့ၣ်န့ၣ် ပိာ်ထွဲဒီးအခံကန့ၣ် ဒီးယတဲသကိးဘၣ်က့ၤတၢ်ဒီးလၢကမျၢၢ်ခီတဂၤ, အဝဲန့ၣ် ဖဲမုၢ်ကၢၤခီ ယတဲသကိးဘၣ်က့ၤတၢ်ဒီးလၢ ယသကိးလၢသုးရ့ၣ် 12 ခီတဂၤန့ၣ် အဝဲ ဆှၢန့ၢ်ယၤတၢ်ကစီၣ်ဒ်န့ၣ် ဘၣ်ဃးဒီး တၢ်ခူၣ်ထူတၢ်ခူၣ်ခဲသ့ၣ်တဖၣ်ခီန့ၣ် ကါခူၣ်ထူကါခူၣ်ခဲ ကါဖးဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အနီၣ်ဂံၢ်နီၣ်ဒွးပှဲၤဝဲန့ၣ် ဒီးတၢ်ဂ့ၢ်တၢ်ကျိၤလၢဘၣ်မနုၤဃိလၢဘၣ်ခူၣ်ပစူၣ်ဝဲထူ ဘၣ်ခူၣ်ကရီဝဲထူလဲၣ်ခီန့ၣ် တၢ်သ့ၣ်တဖၣ်န့ၣ် ကဘၣ်ကဲထီၣ် အဝဲထံသမုၣ်သ့ၣ် တၢ်မုၢ်ကျိၤဝဲၤကွာ်ခီပနံၣ်သ့ၣ် ထံယိာ်ကဘီသန့သ့ၣ် ပယီၤသုးကဘီယူၤပျီသ့ၣ် ကဘၣ်ကဲထီၣ်ဝဲဒၣ်ဖဲ တၢ်လီၢ်ဖဲန့ၣ်အဃိန့ၣ်န့ၣ် ဖဲဒၣ်ပီချိဟီၣ်ကဝီၤအဃိန့ၣ်န့ၣ် အဝဲန့ၣ်န့ၣ် အဝဲသ့ၣ်ဘၣ်မၤဝဲတၢ်မၤဝဲန့ၣ် အန့ၣ်တၢ်ကစီၣ်လၢယဒိးန့ၢ်ဘၣ်လၢ ယသကိးသုးရ့ၣ် 12 အအိၣ် ဝံၤဒီးခီန့ၣ် ယတဲသကိးဘၣ်က့ၤဒီး ယသကိးလၢကမျၢၢ်ခီတဂၤ လၢသုးရ့ၣ် 12 ဟီၣ်ကဝီၤကလီၤ, သုးရ့ၣ် 10 ဟီၣ်ကဝီၤ သုးရ့ၣ် 12 ဟီၣ်ကဝီၤ ယသံကွၢ်ဘၣ်ဃးဒီးတၢ်အိၣ်သး ဘၣ်ဃးဒီး KTLA အတၢ်ဂဲၤဆၢထၢၣ်ဒီး KTLA အဖီတၢၣ်ဒီးအတၢ်မိၣ်န့ၢ်သးလီအံၤန့ၣ် ယသံကွၢ် စၢကွၢ်ယကမျၢၢ်တဂၤအတၢ်ထံၣ် အတၢ်အိၣ်သးန့ၣ် ယသံကွၢ်အီၤဒ်အံၤ, KTLA အတၢ်ဂဲၤဆၢထၢၣ်အံၤ ကီၢ်သူလ့ၤသုးမုၢ်ဒိၣ် KTLA အတၢ်ဂဲၤဆၢထၢၣ်အံၤ နထံၣ်အီၤဒ်လဲၣ်မး, နထံၣ်အီၤဒ်လဲၣ်ဒီး အခီပညီကီး လၢနတၢ်ကွၢ်တၢ်နဲန့ၣ်မ့ၢ် ဘၣ်နမ့ၢ်ဧါ ကြၢးဧါတကြၢးဧါန့ၣ် အဝဲန့ၣ် နထံၣ်အီၤဒ်လဲၣ်, နပာ်ဖျါယၤတၢ်အိၣ်သးတကဲမး, ယသံကွၢ်စၢကွၢ်ယၤကမျၢၢ်သ့ၣ်တဖၣ်န့ၣ်မ့ၢ် ကပာ်သူၣ်ပာ်သးဒ်လဲၣ်. အဝဲဒၣ်တဲန့ၢ်ယၤခီန့ၣ် တၢ်ဂဲၤဆၢထၢၣ်လၢဒၣ် KTLA အတၢ်ဂဲၤဆၢထၢၣ်ဒီးအတၢ်လဲၤကျဲဝံၤန့ၣ် အဘၣ်ကတၢၢ်လီၤတဲဝဲ, အဘၣ်န့ၣ်ဝံၤန့ၣ်တအိၣ်လၢၤဘၣ်, အဖီတၢၣ်နာ်က့ဘၣ်ကတၢၢ်လီၤ, အထံရူၢ်ကီၢ်သဲးနာ်က့ဘၣ်ကတၢၢ်လီၤ, တဲဝဲဒၣ်န့ၣ်. ဒီးမ့မ့ၢ်ကန့ၣ်ခီန့ၣ်န့ၣ် ယသံကွၢ် ဒ်သိးဒီး KTLA အတၢ်လဲၤကျဲအံၤ လဲၤဝဲကတုၤ လၢအဖီတၢၣ်ချ့ချ့အဂီၢ်ဒီး ဒ်သိးဒီး အတၢ်မိၣ်န့ၢ်သးလီ အတၢ်လဲၤထီၣ်လဲၤထီကအိၣ် အဂီၢ်န့ၣ် အခီပညီခီန့ၣ် နထံၣ်ကျဲအိၣ်တဘိဘိဒံးဧါနၤ လၢနအဲၣ်ဒိးဟ့ၣ်ကူၣ်ဟ့ၣ်ဖးန့ၣ် အဝဲတဲန့ၢ်ယၤဒုး အဝဲဒၣ်လၢကမျၢၢ်တဂၤအတၢ်ထံၣ်န့ၣ် အဲၣ်ဒိးဟ့ၣ်ကူၣ်ဟ့ၣ်ဖးဝဲဒ်အံၤ, တဲဝဲဒၣ်ဘၣ်မနုၤလဲၣ်န့ၣ် အဝဲန့ၣ် KNDO သုးရ့ၣ် 7 မ့ၢ်ဂ့ၤ, KNLA သုးရ့ၣ် 11 မ့ၢ်ဂ့ၤ, သုးရ့ၣ် 12 မ့ၢ်ဂ့ၤ, သုးရ့ၣ် 10 မ့ၢ်ဂ့ၤ, ပှၤသ့ၣ်တဖၣ်န့ၣ်မ့ၢ်ဒၣ် အဝဲန့ၣ် KNU အပှၤလီၤမး, အဝဲန့ၣ်အိၣ်လၢ KNU အတၢ်တီခိၣ်ရိၣ်မဲအဖီလာ်လီၤ. လၢတၢ်န့ၣ်အဃိဒီး ခီဖျိလၢအဝဲသ့ၣ်အိၣ်လၢ KNU အတၢ်တီခိၣ်ရိၣ်မဲအဖီလာ်အဃိန့ၣ်န့ၣ် KNU အတၢ်လဲၤကျဲအံၤန့ၣ် န့ၢ်ဝဲဒၣ်အနံၣ် 70 ဘျဲၣ် ကဘီဆူ 80 လီၤတဲဝဲ. အဝဲသ့ၣ်န့ၣ် အခီၣ်တဃၣ် ဒီးအဂံၢ်အဘါဒီး အဝဲသ့ၣ်ဘၣ်ဃးဒီးတၢ်ဖီၣ်လီၤစုမၤသကိးဒီးဒုၣ်ဒါမ့ၢ်ဂ့ၤ, မုၢ်ကျိၤဝဲၤကွာ်လၢအဝဲသ့ၣ်ဆီလီၤဝဲန့ၢ်လၢ အဝဲန့ၣ် အဂုာ်လံဒီး လၢအမၤသကိးဖီၣ်လီၤစုဒီးဒုၣ်ဒါန့ၢ်မ့ၢ်ဂ့ၤန့ၣ် အဝဲသ့ၣ်န့ၣ် အခီၣ်တဃၣ်အိၣ်ပာ်စၢၤ လၢတၢ်စုကဝဲၤမ့ၢ်ဂ့ၤ, လၢခီပညီကီမုၢ်ကျိၤဝဲၤကွာ်လၢ မ့ၢ်လိၣ်ဘၣ်ခဲအံၤဒီးန့ၢ်ခဲအံၤ အခီပညီကီန့ၣ် ခဲခဲန့ၣ် ယလိၣ်ဘၣ်ကျိ အခိၣ် 10 လၢအခိၣ် 30 လၢအခိၣ် 100 လီၤန့ၣ် အဝဲသ့ၣ်န့ၣ် မ့ၢ်ဘၣ်ထုးထီၣ်ဝဲတဘျီဃီတဘျီဃီနာ်က့န့ၣ် အဝဲသ့ၣ်ပကတဲလဲၣ် ထူပူၤစ့ပူၤအိၣ်လီၤမး ပတဲဝဲမးလၢမုၢ်ကျိၤဝဲၤကွာ် ကျိၣ်စ့တၢ်ဟဲနုာ်လီၤအကျိၤအကျဲအိၣ်လီၤအဃိန့ၣ်န့ၣ် အဝဲသ့ၣ်အခီၣ်တဃၣ်အိၣ်ဖးဂ့ၤညါ လၢအခီၣ်တဃၣ်အိၣ်ဖးဂ့ၤညါအဖီခိၣ်န့ၣ်န့ၣ် ဒ်သိးဒီးပဂဲၤဆၢထၢၣ်ကန့ၢ် ဒ်သိးဒီးပလဲၤလၢ ပတၢ်မိၣ်န့ၢ်သးလီကတုၤဒၣ်ဝဲချ့ချ့အဂီၢ်န့ၣ်န့ၣ် အဝဲအဲၣ်ဒိးဟ့ၣ်ကူၣ်ဝဲဒ်အံၤ, ပနီၢ်ကစၢ်ဒၣ်ဝဲန့ၣ်န့ၣ် ပမ့ၢ်တလီၤစှၤလၢတၢ်မဲာ်ညါဘၣ်သနာ်က့, ပနီၢ်ကစၢ်ဒၣ်ဝဲန့ၣ် ပမ့ၢ်တအိၣ်လၢတၢ်ဒုးပျီပူၤဘၣ်သနာ်က့န့ၣ်န့ၣ်, ပနီၢ်ကစၢ်ဒၣ်ဝဲန့ၣ် မ့ၢ်တလီၤစှၤဘၣ်သနာ်က့န့ၣ်န့ၣ်, တဲဝဲဒၣ်မ့မ့ၢ်ပခိၣ်သးဃံဒီး ကြၢးလီၤစှၤကိးနံၤဒဲးလီၤ တဲဝဲ. အခီပညီအဲၣ်ဒိးတဲဝဲဒၣ်န့ၣ်လၢ မ့မ့ၢ်ပခိၣ်နူာ်ဒီး အခီပညီန့ၣ် ပကဘၣ်ဂဲၤ ပကဘၣ်ဟ့ၣ် ပခိၣ်နူာ်အတၢ်မၤကိးနံၤဒဲးလီၤ. အခီပညီအဲၣ်ဒိးတဲဝဲဒၣ်န့ၣ် ဒ်သိးဒီး တၢ်လီၢ်ဖဲန့ၣ်န့ၣ် ယယီၢ်လီၤကန့ၢ်အဂီၢ်, ယနုာ်လီၤကန့ၢ်အဂီၢ်န့ၣ် ယကဘၣ်မၤအီၤဒ်လဲၣ်. အခီပညီခီန့ၣ် ဒ်သိးဒီး ပကတဲလဲၣ် ဘီချိဟီၣ်ကဝီၤခီဧါ, ကမူၤသွ့ဟီၣ်ကဝီၤခီဧါ, ဒ်သိးဒီး ကျဲမုၢ်ထံးဟီၣ်ကဝီၤခီဧါ, ပဲာ်ဟီၣ်ကဝီၤခီဧါ, အဝဲန့ၣ် ထံခံဟီၣ်ကဝီၤခီဧါ, ထံထၣ်ဟီၣ်ကဝီၤခီဧါ, တၢ်လီၢ်ဖဲန့ၣ် ယပှၤအိၣ်လံဧါ, ယပှၤတအိၣ်ဒံးဘၣ်. ဒ်သိးဒီးယပှၤကအိၣ်သးန့ၣ် ယကဘၣ်မၤအီၤဒ်လဲၣ်. အခီပညီန့ၣ် ဘၣ်ဆိကမိၣ်ထီၣ်ဒီး ခိၣ်နူာ်န့ၣ် ကဘၣ်လီၤစှၤမး, ကဘၣ်လီၤစှၤဒ်လဲၣ်ခီန့ၣ်န့ၣ် ဟ့ၣ်ကူၣ်ထီၣ်ဝဲဒၣ်ဒ်သိးဒီး အဒိန့ၣ် ဒ်သိးဘီချိဟီၣ်ကဝီၤ ယပှၤတအိၣ်ဒံးဘၣ်. ဒ်သိးဒီးယဆီလီၤယပှၤကန့ၢ်န့ၣ်န့ၣ် ယကဘၣ်မၤအီၤဒ်လဲၣ်န့ၣ်န့ၣ် အခီပညီခီန့ၣ် ကဘၣ် ဒုးပီၢ်လိာ်သး ဃုကျဲလၢ ကဘၣ်ပာ်လီၤဝဲဒၣ်ပှၤ လၢကဘၣ်ဟံးမူဒါလၢကဘၣ် ဃုဝဲဒၣ် ဘူၣ်ဖိစံာ်ဖိလၢ တၢ်ဟဲနုာ်လီၤကအိၣ်အဂီၢ် လၢ ကသူၣ်ထီၣ်သုးမုၢ်သံၣ်ဘိမ့ၢ်ဂ့ၤ, ကဂီၤကၢ်ထီၣ်တၢ်ပီးတၢ်လီမ့ၢ်ဂ့ၤ, လၢအခီပညီခီ နုာ်လီၤက့ၤတၢ်လီၢ်တတီၤတီၤကန့ၢ်အဂီၢ်န့ၣ် အဝဲအခီပညီခီ အခိၣ်နူာ်ကဘၣ်လီၤစှၤမး, အခိၣ်နူာ်ကဘၣ်လီၤစှၤကိးနံၤဒဲးလီၤ. လီၤဆီဆီဒၣ်တၢ်လၢအဝဲန့ၣ် ဆၣ်ကဆီသုးတြူၢ်အခိၣ်အနၢ်သ့ၣ်တဖၣ် KTLA အပှၤဘၣ်မူဘၣ်ဒါအခိၣ်အနၢ်သ့ၣ်တဖၣ်န့ၣ် အဝဲန့ၣ်ကဘၣ်ဆိကမိၣ်ဝဲတၢ်ဂ့ၢ်သ့ၣ်တဖၣ်ဝဲန့ၣ်ကိးနံၤဒဲးလီၤ. ဒီးယကနၣ်ဒီးဘၣ်ဘၣ်ယၤက့ၤ အခီပညီခီန့ၣ် ဒ်သိးဒီးကမူၤသွ့ဟီၣ်ကဝီၤန့ၣ် ပပှၤအိၣ်လံဧါ, ပပှၤမ့ၢ်တအိၣ်ဘၣ် ပကဘၣ်မၤဒ်လဲၣ်. ကဲ မ့မ့ၢ်ဒ်န့ၣ်ဒီး ဒ်သိးပပှၤကအိၣ်သးန့ၣ် ပကအိးထီၣ်ဝဲဒၣ်, ပကပာ်လီၤဝဲဒၣ်ပှၤလၢအဃုကျိၣ်ဃုစ့ လၢ ပကအိးထီၣ်ဝဲဒၣ်သုးရ့ၣ်တရ့ၣ်လိၤလိၤလီၤ. အနီၣ်ဂံၢ်ပှဲၤပှဲၤဒ်သိးဒီး သုးရ့ၣ်တရ့ၣ်ဝံၤအနီၣ်ဂံၢ်မ့ၢ်ပှဲၤန့ၣ် ပက ဟ့ၣ်ဝဲဒၣ်ဟူးဂဲၤဝဲ အခီပညီကမူၤသွ့ဟီၣ်ကဝီၤလီၤ. ပကဒုးဆ့ၣ်နီၤလီၤဝဲဒၣ်ဖဲကမူၤသွ့ဟီၣ်ကဝီၤလီၤ. ပှၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ် အခီပညီခီန့ၣ် ဘၣ်မၤတၢ်နၢ်ပၢၢ်ဒီးပှၤ ပတခးလိာ်သးဘၣ်. အခီပညီခီ နတၢ်လဲၤမ့ၢ်အိၣ်ဒီး နဘၣ်ဒုးသ့ၣ်ညါယၤ, ယတၢ်လဲၤမ့ၢ်အိၣ်ဒီး ယဘၣ်ဒုးသ့ၣ်ညါနၤ, မ့ၢ်တဒုးသ့ၣ်ညါလိာ်သးဘၣ် မ့ၢ်ပာ်ဒုးပာ်ဒါလိာ်သးခီဒုဒီး ပကတဲလဲၣ် အဝဲ ပသ့ၣ်ညါလၢမၤဒုၣ်ဒါအတၢ်မၤလီၤဘျီဒု ပဝဲနာ်က့ ပဂံၢ်ပဘါအီၤတပှဲၤပှဲၤ, အဝဲန့ၣ် က့ၢ်ဂီၤတပှဲၤပှဲၤဒု အခီပညီ မ့မ့ၢ်ဒီး ကယဲၢ်မ့ၢ်ပှၤလၢအမၤသကိးတၢ်ဒီးဒုၣ်ဒါ ဒုၣ်ဒါအတံၤသကိးသ့ၣ်တဖၣ်န့ၣ် ကတိၤတၢ်မ့ၢ်သီၣ်လၢကညီကျိာ်လီၤသနာ်က့ အခီပညီအလီၢ်မ့ၢ်အိၣ်န့ၣ် ဘၣ်မၤခဲလၢာ်လီၤ. အဝဲန့ၣ်န့ၣ် ကမျၢၢ်တဂၤဟ့ၣ်ဒၣ်ဝဲအတၢ်ထံၣ်မး အလၢတၢ်န့ၣ်အဃိဒီး ယနီၢ်ကစၢ်ဒီးယဲနာ်က့န့ၣ် ယကနၣ်န့ၣ် ဘၣ်ဘၣ်ယၤက့ၤ အဒိဒ်သိးဒီး ကျဲမုၢ်ထံးနာ်က့ ပပှၤအိၣ်လံဧါနၤ, ပပှၤမ့ၢ်တအိၣ်ဒံးဘၣ်ဒီး အရ့ဒိၣ်ကတၢၢ်န့ၣ် လီၤဆီဒၣ်လၢ အဝဲန့ၣ် KTLA အပှၤဘၣ်မူဘၣ်ဒါလၢအဒိၣ်သ့ၣ်တဖၣ် ဒ်သိးဒီးခဲခဲအံၤန့ၣ် ပတၢ်ဟ့ၣ်ကူၣ်ဟ့ၣ်ဖးလၢကမျၢၢ်တဂၤတၢ်ထံၣ်ဃီဒု လၢ အဝဲန့ၣ်ဆၣ်ကဆီသုးတြူာ်ဃီတကပၤ လီၤဆီဆီဒၣ်လၢဆၣ်ကဆီသုးတြူာ် အပှၤဘၣ်မူဘၣ်ဒါသ့ၣ်တဖၣ် ဒ်သိးဒီးအဒိၣ်ကတၢၢ်သုးခိၣ်အဲၣ်ခွံန့ၣ် ကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ကမျၢၢ်အါအါဒီး ကဘၣ်ကတိၤလီၤတၢ်မ့ၢ်အါဒီး ခီပညီဃုထၢဒီးဝဲဒၣ်ပှၤလၢ ကဘၣ် အဝဲန့ၣ် ဃုကျိၣ်ဃုစ့န့ၣ် ပှ့ၤဂၤလဲၣ် ပှၤလၢ ပပှၤမၤသကိးတၢ်ဖိကျါ ပှၤလၢဃုစ့ဖျဲးအိၣ်ဒီဒူၣ် အဒိဒ်သိး အဝဲန့ၣ် ပသရၣ်မုၣ် ပဒ့မုၣ်စကဲမုၣ်နာ်က့ အအီၣ်ပှၤန့ၣ် အဝဲအဘြ့းသးအါမး အကမျၢၢ်လၢဆီၣ်ထွဲအအိၣ်အါမး အကလုၢ်မ့ၢ်လီၤတဘီန့ၣ် အခီပညီသုးခိၣ်အဲၣ်ခွံမ့ၢ်ဟ့ၣ်လီၤတၢ်ကလုၢ်တဘီလၢ ယအိၣ်ဒီးယတၢ်တီရဲၣ်ကျဲၤတခါလီၤ ကန့ၣ်ကအံၤန့ၣ် အဝဲဒၣ်မ့ၢ်ခါလီၤအကလုၢ်တဘီန့ၣ် အဝဲန့ၣ် ကမျၢၢ်ပိာ်အခံဒီဒူၣ် ဒ်သိးယ brother ခရဲစူနာ်က့ အဘြ့းသးအါမး အဝဲန့ၣ် အကမျၢၢ်အိၣ်ပှၤလၢဆီၣ်ထွဲဟ့ၣ်ဂံၢ်ဟ့ၣ်ဘါအီၤအိၣ်အါမး ဒ်သိးယဝဲၢ်သုးခိၣ်သးမံအီၤဖိနာ်က့ ပှၤလၢအိၣ်လၢအလီၢ်ခံ ကနၣ်တၢ်ကစီၣ်လူၤထွဲ လူၤကနၣ် လူၤထွဲအတၢ်ကစီၣ်အိၣ်အါမး အဒိမ့ၢ်ဒီးန့ၢ်ဘၣ် တၢ်ကလုၢ်လၢဝဲန့ၣ် ဆၣ်ကဆီသုးတြူာ် အသုးတြူာ်ခိၣ်အအိၣ် ယအိၣ်ဒီးယတၢ်တီရဲၣ်ကျဲၤဒ်အံၤဒ်နုၤလီၤမနုၤန့ၣ် ယလိၣ်ဘၣ်တၢ်မၤစၢၤလၢသုအိၣ်လီၤန့ၣ် အဝဲန့ၣ် ခီပညီအဝဲသ့ၣ် အကလုၢ်မ့ၢ်လီၤတဘီန့ၣ် တနံၣ်တီၢ်ပူၤ ခံနံၣ်တီၢ်ပူၤ သုးရ့ၣ်လၢအရ့ၣ်ကဲထီၣ်အသးသ့မး တၢ်လၢယအဲၣ်ဒိးဟ့ၣ်ဆီၣ်သခူဒီးကမျၢၢ်တဂၤတၢ်ဟ့ၣ်ကူၣ်ဟ့ၣ်ဖးန့ၣ် ဒီးအဒိဒ်သိးယၤနာ်က့ တုၤလၢတၢ်အိၣ်သးကါန့ၣ်မ့ၢ်အိၣ်ထီၣ် သၢပျၢၤအနီၢ်ကီၢ်ကီၢ်ဟီဒုး ပဂဲၤစံၣ်ဂဲၤကတိၤစၢၤလိာ်သး အဝဲန့ၣ် ကဲထီၣ်အသးသ့မး တၢ်လၢ ယတဲသကိးဘၣ်က့ၤဒီးကမျၢၢ်တဂၤဃီန့ၣ် အဝဲဟ့ၣ်ဒီးဝဲအတၢ်ထံၣ်အတၢ်ဟ့ၣ်ကူၣ်ဟ့ၣ်ဖးဒ်န့ၣ်မး လၢတၢ်န့ၣ်အဃိ လၢကတီၢ်ညါအံၤဃီန့ၣ်န့ၣ် တၢ်လၢယအဲၣ်ဒိးတဲ ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ပှၤလၢလီၢ်ကီထံလီၢ်ကီကီၢ်သ့ၣ်တဖၣ် လီၤဆီဒၣ်တၢ် KTLA ကီၢ်သူလ့ၤအသုးမုၢ်ဒိၣ် ကီၢ်သူလ့ၤအပဒိၣ် ဒီးပှၤလၢ အဝဲန့ၣ် ကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ် အဝဲန့ၣ် ပှၤလၢလီၢ်ကီထံလီၢ်ကီကီၢ် လီၢ်ကီလၢကညီအိၣ်ဒီးအကီၢ် ကီၢ်သဘျ့ independent သ့ၣ်တဖၣ်န့ၣ် ပှၤဂဲၤတၢ်ကစီၣ်ဖိမ့ၢ်ဂ့ၤ, ပှၤဆီၣ်ထွဲတၢ်ဖိမ့ၢ်ဂ့ၤ, ပှၤအဝဲန့ၣ်ဟ့ၣ်ကူၣ်ဟ့ၣ်ဖးတၢ်ဖိမ့ၢ်ဂ့ၤ, ဒီးပှၤလၢအဝဲန့ၣ် ဖီၣ်တၢ်စုကဝဲၤဟူးဂဲၤလၢတၢ်မဲာ်ညါမ့ၢ်ဂ့ၤ, ပှၤတီခိၣ်ရိၣ်မဲခဲလၢာ်ခဲဆ့ခိၣ်နၢ်ကိးဂၤဒဲး, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤလၢ ဒ်သိးဒီးပလဲၤကတုၤလၢပဖီဒုး ကတုၤဒၣ်ဝဲချ့ချ့အဂီၢ်န့ၣ်, တဂၤလၢအလီၢ်တဂၤလၢအသနၢၣ်ဒၣ်ဝဲန့ၣ်, တၢ်ဟ့ၣ်ကူၣ်ဟ့ၣ်ဖးမ့ၢ်အိၣ်န့ၣ် ဟဲဟ့ၣ်ဒီးယၤကီး, ပကဟ့ၣ်ခီဟ့ၣ်နီၤဆူ ပှၤဘၣ်မူဘၣ်ဒါသ့ၣ်တဖၣ်အအိၣ်, ဘၣ်သ့ၣ်သ့ၣ်ပှၤတနီၤနီၤ ဘၣ်သးမၤလဲၤလိနာ်က့ တၢ်ခွဲးတၢ်ယာ်တအိၣ်ဘၣ်ဘျီမၤဝဲတသ့ဘၣ်. ဘၣ်သးဟ့ၣ်ကူၣ်ဟ့ၣ်ဖးတၢ်လဲၤလိနာ်က့ဒီး ဟ့ၣ်ကူၣ်ဟ့ၣ်ဖးန့ၣ် တၢ်တနုာ်ပှၤနၢ်ပူၤဘၣ် တၢ်ကန့ၣ်အိၣ်က့ၤ, တၢ်အခီပညီတၢ်လၢအမ့ၢ်ကဲဘျုးကဲဖှိၣ်ဒီး တၢ်လဲၤထီၣ်လဲၤထီအကျဲမ့ၢ်အိၣ်န့ၣ် အခီပညီဃီန့ၣ် အလီၢ်မ့ၢ်အိၣ်လၢဘၣ်ဟံးန့ၢ်ဒီးဟံးန့ၢ်မး, အဃိန့ၣ်န့ၣ် ခဲခဲအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤလိာ်သးလၢ ပှၤလၢအဆီၣ်ထွဲဝဲဒၣ် KTLA ကိးဂၤဒဲး, လၢပှၤမၤတၢ်ကစီၣ်ဖိမ့ၢ်ဂ့ၤ, ပှၤလၢအဆီၣ်ထွဲလၢတၢ်သူၣ်ဝံၣ်သးဆၢ, ပှၤလၢအဆီၣ်ထွဲလၢတၢ်ဆီၣ်ထွဲမၤစၢၤလၢကျိၣ်လၢစ့, ပှၤလၢအဃုဝဲဒၣ်တၢ်ဒိးစၢၤမၤစၢၤမ့ၢ်ဂ့ၤ, ကမျၢၢ်လၢဟ့ၣ်ဂံၢ်ဟ့ၣ်ဘါတၢ်မ့ၢ်ဂ့ၤ, အဝဲန့ၣ် သရၣ်သမါလၢအခီပညီအိၣ်လၢတၢ်လီၢ်ခံဒီး ဃ့ဘါထုကဖၣ်တၢ်လၢ အဝဲန့ၣ် ပှၤလၢလီၢ်ကီထံလီၢ်ကီကီၢ်သ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်, တၢ်ဟ့ၣ်ကူၣ်ဟ့ၣ်ဖးမ့ၢ်အိၣ်န့ၣ် ဟဲဟ့ၣ်ဒီးကီး, ပကကျဲးစၢးသကိး, ပကမၤတုၤလၢပထံၣ်ဘၣ်ကညီအိၣ်ဒီးအကီၢ်ဖဲပစၢၤအံၤလီၤ. တၢ်လၢတၢ်ဘံဘူကၠီၤဃၣ်သ့ၣ်တဖၣ်န့ၣ် အိၣ်ပာ်စၢၤဒၣ်ဝဲ, တၢ်လၢအထံရူၢ်အကီၢ်သဲးတအိၣ်ဘၣ်ဒီး တၢ်လၢအပဒိၣ်ပပှၢ်တအိၣ်ဘၣ်ဒီး တၢ်လၢတၢ်မၤလၢအခီပညီတအိၣ်ဘၣ်သ့ၣ်တဖၣ်န့ၣ် အိၣ်ပာ်စၢၤဒၣ်ဝဲ, ပကဂဲၤဆၢထၢၣ်အီၤ ပကဂဲၤဆၢထၢၣ်အီၤဒီး ပကမၤအီၤဂ့ၤဂ့ၤဘၣ်ဘၣ်လၢ အဝဲန့ၣ် တၢ်လၢအိၣ်ဒီးအခီပညီသ့ၣ်တဖၣ်န့ၣ်, အဝဲန့ၣ် တၢ်ပၢၢ်ဆၢလၢအိၣ်ဒီးအထံရူၢ်ကီၢ်သဲး, တၢ်ဖံးတၢ်မၤလၢအိၣ်ဒီးအခီပညီ, တၢ်သံလၢအိၣ်ဒီးအလုၢ်အပှ့ၤ, ပကမၤတၢ်သ့ၣ်တဖၣ်ဝဲန့ၣ်, ယတဲဘၣ်ဃးတၢ်သံဘၣ်အဝဲ ယသ့ၣ်နီၣ်ထီၣ်က့ၤလၢ အဝဲန့ၣ် ပှၤလၢဟ့ၣ်လီၤသးလၢ ထံကီၢ်ဒီးပှၤကလုာ်အဂီၢ်လၢ အဝဲန့ၣ် အက့ၢ်အဂီၤဟးဂီၤသ့ၣ်တဖၣ် ပသုတသးပ့ၤနီၣ်တဂ့ၤ, အလီၢ်မ့ၢ်အိၣ်ဒီးအါဂ့ၤစှၤဂ့ၤ လၢအခီပညီပကဃုန့ၢ်အဝဲသ့ၣ်တၢ်ဆီၣ်ထွဲမၤစၢၤဒ်သိးဒီး ပှၤလၢအကဂဲၤဆၢထၢၣ်က့ၤလၢလီၢ်ခံသ့ၣ်တဖၣ် အသူၣ်အသးသုတဆဲးတဂ့ၤဒီး အသုတအိၣ်ဒီးတၢ်ဘၣ်ယိၣ်ဘၣ်ဘှီတဂ့ၤ, အခီပညီစံးတၢ်န့ၣ် ယမ့ၢ်လဲၤနုာ်လီၤကဲသုးနာ်က့ တုၤလၢယက့ၢ်ယဂီၤမ့ၢ်တလၢပှဲၤလၢၤဘၣ် ယမ့ၢ်ဘၣ်ဒိန့ၣ် မတၤမးတအိၣ်ကနၣ်ဃုာ်ကယၤဘၣ်, မတၤမးတအိၣ်ပာ်လုၢ်ပာ်ပှ့ၤကယၤလၢၤဘၣ်, တၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုး ကန့ၣ်သ့ၣ်တဖၣ်အသုတအိၣ်တဂ့ၤန့ၣ် အခီပညီက အဝဲပှၤလၢဘၣ်ဒိဘၣ်ထံးလၢ အဝဲန့ၣ် လၢထံကီၢ်ဒီးပှၤကလုာ်ဂီၢ်လိၤလိၤနီၢ်နီၢ်သ့ၣ်တဖၣ်န့ၣ် ပသုတသးပ့ၤနီၣ်တဂ့ၤ ပက အဝဲန့ၣ်ဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်လၢ ခီပညီကပှဲၤ ပမၤန့ၢ်ပမၤသ့ အလီၢ်မ့ၢ်အိၣ်ပမၤမ့ၢ်န့ၢ်န့ၣ် ဒီးလၢလီၢ်ခံကတၢၢ်ခီန့ၣ် ယအဲၣ်ဒိးကတိၤကျၢၢ်တံၢ်က့ၤဒ်အံၤလီၤ. အဝဲန့ၣ် ပထံၣ်ဘၣ်လၢ သုးခိၣ်ကျၢၢ်နၢၤဒါဒီး အဝဲကတိၤဟ့ၣ်ဂံၢ်ဟ့ၣ်ဘါက့ၤအသုးမုၢ်သံၣ်ဘိ ဒီးအပှၤကလုာ်အဖိအလံၤသ့ၣ်တဖၣ်န့ၣ် ဒၣ်ဒၣ်လီၤ. ဒီးယပလၢၢ်ဘၣ်လၢမ့ၢ်ခိၣ်နၢ်တဂၤလၢ ဆီၣ်လီၤသးဂ့ၤမး, ဒီးအဲၣ်အပှၤကလုာ်ဂ့ၤမး, ဒီးတၢ်ဆီၣ်လီၤသးဒီး အဝဲန့ၣ် လၢယၤတဂၤယတၢ်ပလၢၢ်ဘၣ်ဖီခိၣ်န့ၣ် ဆီၣ်လီၤသး ပိၢ်န့ၢ်ဝဲန့ၣ် ဆီၣ်လီၤတဘၣ်လၢၤဘၣ်. ဒီးအဝဲန့ၣ် အဲၣ်အဖိအလံၤဂ့ၤမး, အဲၣ်အသုးမုၢ်သံၣ်ဘိဂ့ၤမး, အဖိအလံၤန့ၣ် အနၢ်မ့ၢ်က့ၣ် အနၢ်မ့ၢ်တလိၤဘၣ် မ့ၢ်မၤသရူးမၤကမၣ်တၢ်နာ်က့န့ၣ် ဝံသးစူၤဝဲတသ့ဖဲအသ့န့ၣ် ဝံသးစူၤဝဲသ့တၢ်ဘၢန့ၣ်လီၤ. လၢတၢ်န့ၣ်အဃိဒီးပှၤလၢ ဆၢထၢၣ်လၢ KTLA သ့ၣ်တဖၣ်န့ၣ် အသုတကဒံကဒါတဂ့ၤဒီး ဆၢထၢၣ်အီၤဂ့ၤဂ့ၤ ဆၢထၢၣ်အီၤလိၤလိၤလၢ အဝဲန့ၣ် ဒ်သိးသုးခိၣ်ကျၢၢ်အတၢ်ကတိၤတဲဝဲဒီး ကျဲတဘိန့ၣ်မ့ၢ်ယံၤနာ်က့န့ၣ်န့ၣ် ပမ့ၢ်လဲၤန့ၣ် တနံၤတစဲး တနံၤတစဲး တနၣ်ရံၣ်တစဲး တနၣ်ရံၣ်တစဲးန့ၣ် ကယီကယီန့ၣ် ပလဲၤအီၤတုၤလီၤ ပလဲၤအီၤန့ၣ်လီၤ. ပမ့ၢ်ထိၣ်သတြီၤဒီး အဝဲန့ၣ် ပလဲၤခီခီ မၤယံာ်မၤနီၢ်သး မၤဘံဘူသး အဝဲန့ၣ် ဟးအီၣ်ဝီၤ ဟးအုၣ်တရံး ဒီးပမ့ၢ်လဲၤခီမၤ မံခီဆ့ၣ်နီၤခီ ဆၢထၢၣ်ခီဆ့ၣ်နီၤခီလဲၤခီ မံအိၣ်ဘှံးခီ တၢၢ်အိၣ်ဘှံးခီဒီး အဝဲအတတုၤဘၣ်သ့မး. အဃိန့ၣ်န့ၣ် ကျဲန့ၣ်မ့ၢ်ယံၤသနာ်က့န့ၣ် လၢလီၢ်ခံကတၢၢ်ခီန့ၣ် ယအဲၣ်ဒိးကတိၤကျၢၢ်တ့ၢ်က့ၤဒီးသုးခိၣ်ကျၢၢ်အတၢ်ကတိၤတဘီဝဲန့ၣ် ကျဲမ့ၢ်ယံၤနာ်က့ဒီး ပမ့ၢ်လဲၤန့ၣ် အတုၤလီၤမး အလီၤတံၢ်လီၤတၢ်တခါန့ၣ် လၢတၢ်န့ၣ်အဃိဒီး ပှၤလၢအဂဲၤဆၢထၢၣ်လၢ KTLA ကိးဂၤဒဲး အလီၢ်မ့ၢ်အိၣ်လၢ ပဟ့ၣ်ကူၣ်ဟ့ၣ်ဖးလိာ်သးဒီး ပကဟ့ၣ်ကူၣ်ဟ့ၣ်ဖးလိာ်သး, အလီၢ်မ့ၢ်အိၣ်လၢပဘၣ် ဒ်သိးဒီးပှၤကပာ်ကဲပှၤ ဒ်သိးဒီးပှၤကသုးပှၤအဂီၢ်န့ၣ် ပကဘၣ်မၤဒ်လဲၣ်န့ၣ် ပကဘၣ်ခီပညီ တုၤပီၣ်တဲသကိးဒုးအိၣ်ဒီးတၢ်ဆိကမိၣ် ပခိၣ်နူာ်ကဘၣ်လိာ်ရှဲမး, ပကွၢ်ယၤအဘူးကတၢၢ် ဖဲဒၣ်ပှၤလၢအိၣ်ဒီးထံဒီးကီၢ် အဝဲန့ၣ် နီၢ်ခိရံယါအကီၢ် ကီၢ်အံၤအံၤဖိတဘ့ၣ် ပမ့ၢ်ဒံၣ်လီၤဒိလီၤန့ၣ် ကနီတမ့ၢ်လီၤ. နီၢ်ခိရံယါအကီၢ်န့ၣ် ပမ့ၢ်ထိၣ်တြီၤက့ၤဒီးကီၢ်အမဲရကၤန့ၣ် ကမၤသးဒ်သိးဒီးစုမ့ၣ်ဒီးကီၢ်လဲၢ်ညါ, နာ်သက့န့ၣ်န့ၣ် ကီၢ်အမဲရကၤကွၢ် အဝဲန့ၣ် ကူၣ်ပာ်ကဲအီၤက့ၤ, ဘၣ်မနုၤဃိလၢဘၣ်ပာ်ကဲအီၤလဲၣ်န့ၣ် အတၢ်စုကဝဲၤဂ့ၤက့ၤ အသုးမုၢ်သံၣ်ဘိတၢ်က့ၤ အိၣ်ဒီးထံဒီးကီၢ်ဒ်သိးဒီး ကီၢ်အမဲရကၤအတၢ်အိၣ်သိးန့ၣ် မ့ၢ်ဘၣ်တဲန့ၣ် အဝဲနာ်က့အတၢ်အိၣ်က့ၤ, ဒီးတကးဘၣ်န့ၣ် ပှၤလၢအဟ့ၣ်ဂံၢ်ဟ့ၣ်ဘါအီၤလၢအလီၢ်ခံသ့ၣ်အိၣ်က့ၤ နီၢ်ခိရံယါ, အဃိန့ၣ်န့ၣ် မ့ၢ်ဘၣ်ဒၢး အနီၢ်ကီၢ်ကီၢ်ဒုး ကီၢ်ခီဘ့ၣ်ဘ့ၣ်မ့ၢ်ဘၣ်ဒၢးဒုး မၤအမဲရကၤနုာ်ဝဲလဲၣ်, အမဲရကၤကီၢ်ဖးလဲၢ်ဒီး နာ်သက့န့ၣ်န့ၣ် မ့ၢ်ဘၣ်ဒၢးသၢပျၢၤဒုး ကသံဒီဒူၣ် လၢတၢ်န့ၣ်အဃိဒီး အဝဲသ့ၣ်ကခီလဲဝဲဒီးတၢ်သ့ၣ်တဖၣ်န့ၣ် အဘျုးအဖှိၣ်တအိၣ်ဘၣ်အဃိန့ၣ် အဝဲန့ၣ် ပကတဲလဲၣ် ပာ်ကဲဝဲကၠီၣ်ထံသးက့ၤ, လၢတၢ်န့ၣ်အဃိဒီး ပ KTLA နာ်က့န့ၣ် ပသုးဂံၢ်ဘါမ့ၢ်တီၢ် ပမ့ၢ်ဃူ ဒီးပတၢ်စုကဝဲၤမ့ၢ်ဂ့ၤ, ပှၤကကူၣ်ဒီးဖးလီၤလၢကမၤလ့ၤမၤပျီပှၤဟီဒီး ကဘၣ်ပာ်ကဲပှၤက့ၤမး, လၢလီၢ်ခံကတၢၢ်န့ၣ် ယအဲၣ်ဒိးလၢ ကတိၤကျၢၢ်တ့ၢ်က့ၤဒီးတၢ်ကတိၤသ့ၣ်တဖၣ်ဝဲန့ၣ်မး, လၢခံဂီၢ်န့ၣ် ယွၤကဆိၣ်ဂ့ၤက့ၤဝဲဒၣ် ပှၤလၢအကွၢ်တၢ်လၢကလံၤကျါအဲၣ်တၢ်မ့ၢ်တၢ်တီ ဒီးအဲၣ်တၢ်မ့ၢ်တၢ်တီသ့ၣ်တဖၣ်, မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါက့ၤလၢလီၢ်ခံန့ၣ်လီၤ. လၢခံဂီၢ်ဒီး တၢ်ကစီၣ်မ့ၢ်ဟဲထီၣ်ဃီဒီး ယကဆဲးရၤလီၤဒုးသ့ၣ်ညါဘၣ်ပှၤဒိကနၣ်တၢ်ဖိဒံး, တၢ်ဘျုး ယွၤဆိၣ်ဂ့ၤ.